ဂ့ၤတမူတကိး ပှၤလၢကွၢ်တၢ်ဖိ ဒီးပှၤလၢဒိကနၣ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးနီၤ. တနံၤညါအံၤအိၣ်ဒီးတၢ်ကစီၣ် တမ့ၢ်တၢ်ကစီၣ်လၢအဒိၣ်ထီဘၣ်နီၤ, မ့ၢ်တၢ်ကစီၣ်တခါလၢ ယဖးဒီး ယဘၣ်သးဟ့ၣ် တမူတကိးသ့ၣ်ညါတစဲးဖိစ့ၢ်ကီးနီၤ, ဘၣ်ဃးလၢ ဖံဖံတဂၤအံၤအဂ့ၢ်နီၤ. ဖံဖံတဂၤအံၤန့ၣ် အမံၤဝဲဒၣ်လၢ Helen Denmark နီၤ, Helen Denmark အအိၣ်ဝဲဒၣ်လၢကီၢ်အမဲရကၤတကပၤန့ၣ်နီၤ. အဝဲန့ၣ် အအိၣ်ဝဲဒၣ် 108 နံၣ်လံ. ဘၣ်ဆၣ်သနာ်က့ အဝဲမ့ၢ်ပှၤတဂၤလၢတၢ်အိၣ်ဆူၣ်ချ့ဂ့ၤထီဘိလီၤ. သူၣ်ဖှံသးဖှံထီဘိလီၤ. ဒ်သိးပှၤဒိၣ်ထီၣ်သီထီဘိလီၤနီၤ. ပှၤမၤတၢ်ကစီၣ်သ့ၣ်တဖၣ်န့ၣ် အဲၣ်ဒိးသ့ၣ်ညါဝဲဒၣ်ဒိၣ်မးလီၤ လၢ ဘၣ်မတၤဒုဃိလဲၣ် ဖံဖံလၢနတၢ်အိၣ်ဆူၣ်ချ့န့ၣ်ဂ့ၤထီဘိလီၤ. နံၣ်အိၣ် 100 ဘျဲၣ်လံဒီး နတၢ်အိၣ်ဆူၣ်ချ့ဂ့ၤထီဘိန့ၣ် မ့ၢ်နအီၣ်မတၤဒုလဲၣ်နီၤ. လၢအပူၤကွံာ်န့ၣ် ပမ့ၢ်လဲၤသံကွၢ်ပှၤသးပှၢ်လၢအတၢ်အိၣ်ဆူၣ်ချ့ဂ့ၤသ့ၣ်တဖၣ်န့ၣ် အဝဲကစံးဆၢပှၤလၢ သးန့ၣ် သးအီၣ်ဝံၣ် တၢ်အီၣ်လၢ တပၣ်တသိၣ်အါအါဘၣ်နီၤ, ဆိကမိၣ်ယသၣ်တဆၢအါအါဘၣ်, ဒီးအီၣ်တၢ်ဒိးအီၣ်တၢ်လၣ်အီထံအါအါဒီးမံအါအါအဃိ သးတၢ်အိၣ်ဆူၣ်အိၣ်ချ့ဂ့ၤန့ၣ်လီၤ. ဘၣ်ဆၣ်လၢဖံဖံတဂၤအံၤန့ၣ် တမ့ၢ်ကကန့ၣ်ဘၣ်နီၤ, ဖံဖံတဂၤန့ၣ် တမ့ၢ်ကကအံၤဘၣ်နီၤ. ပှၤမၤတၢ်ကစီၣ်သ့ၣ်တဖၣ်လဲၤစးအီၤဘၣ်မတၤဒုဃိလဲၣ် နတၢ်အိၣ်မူန့ၣ် နပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ နတၢ်အိၣ်ဆူၣ်ချ့ထီဘိန့ၣ် မ့ၢ်နအီၣ်မတၤလဲၣ်နီၤ. ဒီးဖံဖံတဲဝဲဒၣ်သးန့ၣ် လၢသးတၢ်အိၣ်မူပူၤန့ၣ် သးအီၣ်ဝဲဒၣ် wine နီၤ, wine ဒီးသးအီၣ်ဝံၣ်ကိၣ်လၢအဆၢဆၢသ့ၣ်တဖၣ် တကးဒံးဘၣ်သးန့ၣ် ကွၢ်ဂ့ၤဖိသၣ်ခွါလၢအဒိၣ်ထီၣ်သီသီနီၤ အိၣ်ဒီးခါဆူၣ်ဖိန့ၣ် သးကွၢ်ဂ့ၤဒီးသးလူၤစးအဲၣ်ဝဲသ့ၣ်တဖၣ်န့ၣ် တၢ်အဃိသတးဒီး တၢ်လၢသးမၤသၢခါအံၤန့ၣ် မ့ၢ်တၢ်လၢအမၤမုာ်သးသးဒီး အဝဲမၤဟ့ၣ်ယၤန့ၣ် တၢ်အိၣ်ဆူၣ်ချ့ဂ့ၤထီဘိန့ၣ်လီၤ. သးတဆိးက့နီတဂီၤဘၣ်. သးမ့ၢ်ပှၤတဂၤလၢတၢ်အိၣ်ဆူၣ်ချ့ဂ့ၤထီဘိလီၤ ခီဖျိလၢသးမၤတၢ်သၢခါအံၤန့ၣ်လီၤ. အဝဲန့ၣ်လီၤ. နသုကနၣ်တကမၣ်ဘၣ်. ဒ်သိးဖံဖံတဂၤတဲဝဲလီၤ. အီၣ် wine အဝဲဒၣ် အီၣ်ကိၣ်လၢဆၢဆၢ ဒီး လူၤစးအဲၣ်ဖိသၣ်ခွါလၢအဒိၣ်တၢ်ဂ့ၤ လၢအိၣ်ဒီးခါဆူၣ်သ့ၣ်တဖၣ်န့ၣ် နီၢ်ကီၢ်ယၤန့ၣ် ယခါဆူၣ်အိၣ်က့ၤ ဘၣ်ဆၣ်သနာ်က့ ယမ့ၢ်ပာ်ထီၣ်ခါဆူၣ်ဖဲလဲၣ်ဝီလဲၣ်န့ၣ် မ့ၢ်လဲၤတုၤလၢယဲသးအခံးဖဲဝီလဲၣ်န့ၣ် ပှၤစးတၢ်ဂီၤမးမး မ့ၢ်အစးဝဲမ့ၢ်နကဲပှၤယိၤကီၢ်ဧါ, မ့ၢ်နကဲကီၤလၤဃီဧါ, နကဲပယီၤဃီဧါ, ပှၤလၢခံယပာ်ထီတဘူၣ်လၢၤဒီး ပာ်ထီခါဆူၣ်လီၤ ပှၤဆိကမိၣ်နၤကၠၢ်ကၠၢ်န့ၣ်လီၤ နမၤပ့ၢ်ဧါ, လၢခံယကွၢ်က့ၤလၢပျီ ဒီးပှၤလၢအကွၢ်ထွဲပှၤသးပှၢ်လၢ ကီၢ်အမဲရကၤနီၤ, လၢကီၢ်အမဲရကၤဘၣ်ဒီးကအိၣ်ဒီး บ้านพักคนชรา သ့နီၤ, လၢပှၤသးပှၢ်လဲၤအိၣ်ဖှိၣ်မနုၤသ့ၣ်တဖၣ်န့ၣ် တဲဝဲဒၣ် ဖံဖံတဂၤန့ၣ် သးတထံၣ်ဘၣ်နီတဂီၤဘၣ်နီၤ, ပကတိၤန့ၣ် သးထံၣ်ဘၣ်ပှၤသးပှၢ်န့ၣ် အနံၣ်မ့ၢ်အိၣ် 100 ဘျဲၣ်လီၤန့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ် အနံၣ်ဒ်အါထီၣ်န့ၣ် တၢ်အိၣ်ဆူၣ်အိၣ်ချ့ဒ်လီၤလီၤ. ဘၣ်ဆၣ်သနာ်က့ဖံဖံတဂၤန့ၣ် အနံၣ်ဒ်အါထီၣ် အတၢ်အိၣ်ဆူၣ်အိၣ်ချ့ဒ်ဂ့ၤထီၣ် သးထံၣ်အီၤဒီးသးလီၤကမၢကမၣ်ဒိၣ်မး, သးနာ်က့အဲၣ်ဒိးကဲဒ်သိးအီၤန့ၣ်လီၤ. တမူတကိးလၢ အဲၣ်ဒိး တၢ်အိၣ်ဆူၣ်အိၣ်ချ့ဂ့ၤသ့ၣ်တဖၣ်န့ၣ် နမၤပိာ်ဖံဖံ Helen Denmark တဂၤအံၤန့ၣ် အခံသ့န့ၣ်လီၤ. တကမၣ်ဘၣ် ဘၣ်ဆၣ်သနာ်က့ကၢ်လီၤပှၤဘၣ်ဒီး ပမ့ၢ်အီၣ်ကိၣ်ဆၢအါတကဲထီၣ်ဘၣ် တနီၤနီၤဘၣ်န့ၣ် အီၣ်ကိၣ်ဆၢန့ၣ် တအီၣ်အါအါဘၣ်န့ၣ် အဝဲဘၣ်ဆံၣ်ဆၢတၢ်ဆါဒံး, ကၢ်လီၤပှၤဘၣ် ပမ့ၢ်အီၣ်ကိးမုၢ်နံၤဒံးဘၣ်ဒီး ဘၣ်ဆံၣ်ဆၢတၢ်ဆါဒီး တမ့ၢ်တၢ်ဂ့ၤလၢပဂီၢ်ဘၣ်. အီၣ် wine ဒီး နမၤပ့ၢ်ဧါ wine ပှ့ၤဒိၣ်သံၣ်ဃီဒီး နကပှ့ၤအီၣ် wine န့ၣ် နကိးန့ၣ်န့ၢ်ဘၣ်. Wine တကိးန့ၣ် ပှ့ၤဒိၣ်သံၣ်ဃီလီၤ. နအီၣ်သံဝါဒီးအီၣ်တကဲနီၤ, အခၣ်ပံၤသံယါန့ၣ် တမ့ၢ်တၢ်ဂ့ၤ, ယူၢ်တလီၤဘၣ်နီၤ, ယူၢ်တလီၤနီတစဲးဘၣ်နီၤ. လၢတၢ်မၤနီၣ်မၤဃါန့ၣ် လၢကီၢ်အမဲရကၤပူၤန့ၣ် ပှၤသးပှၢ်လၢအိၣ်လၢနံၣ် 100 ဘျဲၣ်ဆူဖီခိၣ်န့ၣ် အိၣ်ဝဲဒၣ်န့ၣ် တဘျုးဂၤညါနီၤ. ကွဲးလီၤဝဲဒၣ် တၢ်သးပှၢ်လၢအနံၣ်အိၣ်လၢ 100 ဆူဖီခိၣ်န့ၣ် အိၣ်ဝဲဒၣ် တကလီၢ်ဒီး 1000 ဂၤနီၤ, လၢတၢ်တနံၣ်အံၤအံၤ 2024 န့ၣ်, ဒီးကအါထီၣ်ဝဲဒၣ်လွံၢ်ဆးနီၤ, လၢ 2054 န့ၣ် ကအိၣ်ဝဲဒၣ်တုၤလၢ 42000 ဂၤညါနီၤ. ယဆိကမိၣ်သးဒုးဘၣ်ဒီး ပှၤအမဲရကၤဖိဒီး လၢသးပှၢ်သ့ၣ်တဖၣ်ဒီး အတၢ်အိၣ်ဆူၣ်အိၣ်ချ့ဖးဂ့ၤညါနီၤ, လၢယိၤကီၢ်န့ၣ် မ့ၢ်တၢ်ဂ့ၤဘၣ် နံၣ် 80 80 90 န့ၣ်မး မၤတပ့ၢ်လၢၤ, အိၣ်မူဖိလံၤဘၣ်ကွၢ်ထွဲခဲလၢာ်လီၤနီၤ, အ့ၣ်ဆါဆံၣ်ဆါမ့ၢ်တနီၣ်သးလၢၤဘၣ်, တၢ်အဃိသတးဒီး ပှၤလၢအဲၣ်ဒိးတၢ်အိၣ်ဆူၣ်အိၣ်ချ့ဂ့ၤသ့ၣ်တဖၣ်န့ၣ် မၤပိာ်ဖံဖံ Helen အခံသ့န့ၣ်လီၤနီၤ, ဒီးဖံဖံတဲကဒီးဝဲဒၣ် လၢ သးတၢ်အိၣ်ဆူၣ်အိၣ်ချ့ဂ့ၤန့ၣ် သးအီၣ်ဒီးသးမၤတၢ်သ့ၣ်တဖၣ်အံၤ ထီဘိအဃိသတးတၢ်အိၣ်ဆူၣ်အိၣ်ချ့ဂ့ၤ, ဒီးပှၤစံးအီၤ ဒီးဘၣ်မတၤဒုးဃိလဲၣ် ပိာ်ခွါလၢအခါဆူၣ်တအိၣ်ဘၣ်ဟါန့ၣ် နကွၢ်တဂ့ၤအီၤ, ဒီးဖံဖံတဲဝဲဒၣ်သးန့ၣ် ကွၢ်ဂ့ၤမး ပိာ်ခွါလၢအခါဆူၣ်တအိၣ်ဘၣ်သ့ၣ်တဖၣ်န့ၣ် တမ့ၢ်လၢအလၤအၢလၤကွဲနီတမံၤ အဒိၣ်တၢ်ဂ့ၤ, ဘၣ်ဆၣ်သနာ်က့ အမုာ်ဘၣ်ဖဲပသးလီၤ, ပှၤပိာ်ခွါလၢအခါဆူၣ်တအိၣ်ဘၣ်သ့ၣ်တဖၣ်န့ၣ်, မ့မ့ၢ်ပိာ်ခွါလၢအဒိၣ်ထီၣ်သီအိၣ်ဒီးအခါဆူၣ်သ့ၣ်တဖၣ်န့ၣ် အမၤမုာ်ဘၣ်ယသးတကးဘၣ်, မၤမုာ်ဘၣ်ယခိၣ်နူာ် မၤမုာ်ဘၣ်ယနီၢ်ကစၢ်ခဲလၢာ်, တၢ်အဃိသတးဒီး ယကွၢ်ဂ့ၤလၢပိာ်ခွါလၢအအိၣ်ဒီးအခါဆူၣ်သ့ၣ်တဖၣ်န့ၣ်လီၤ. ဖံဖံတဲဝဲဒၣ် တမူတကိးသ့ၣ်ဧၢ ယတဲနၤလံအီၤ, နမ့ၢ်ဘၣ်သး တၢ်အိၣ်ဆူၣ်အိၣ်ချ့ဂ့ၤန့ၣ် မၤပိာ်ဖံဖံ Helen အခံသ့, ခီဖျိလၢဖံဖံ Helen န့ၣ် အဝဲမၤဝဲကါအံၤအဃိဒီး တၢ်အိၣ်ဆူၣ်အိၣ်ချ့ဂ့ၤ, ယမ့ၢ်ယၤဒ်မ့ၢ်ဘၣ်ဒီးယမၤတပ့ၢ်ဘၣ်, ဝါဒီးပှဲၤအီၣ်တန့ၢ်, အီၣ်ကိၢ်ဆၢဆၢဒီးအီၣ်တဘူၣ်, မ့မ့ၢ်လၢဟးကွၢ်ဂ့ၤမုၣ်ကနီၤဖိတဘၣ်ဒီး မၤနးမၤနုတကသ့ဒံး OK တမူတကိး, တၢ်ကစီၣ်တခါအိၣ်တထီဘၣ်န့ၣ် အိၣ်တတုၤအံၤလီၤ. အဲၣ်ဒိးဟဲဖးကွံာ်တမူတကိးတၢ်လီၤ. ဒီးတမူတကိးလၢအိၣ်ခိးကနၣ်တၢ်ကစီၣ်လၢကၠီဒံၣ်နိအအိၣ်န့ၣ် အိၣ်ခိးဘၣ်စၢၤနီတကၠိၢ်ဖိဒီးနီၤ တသီခံသီဧါ, ခီဖျိလၢအဟံၣ်န့ၣ် ခဲခဲအံၤန့ၣ် ထံဒိၣ်ဃိၣ်ယွၤတၢ်မး, ဒီးဒ်သိးလၢနသုထံၣ်ဘၣ်လၢတၢ်ဂီၤမူအပူၤန့ၣ်လီၤနီၤ, အဟံၣ်န့ၣ်သုထံဒိၣ်လီၤ, ဒီးတကးဒံးဘၣ်န့ၣ် တၢ်အဟံၣ်န့ၣ်အိၣ်လၢကစၢၢ်ကဆူးယါန့ၣ် ကလံၤသီၣ်ဂီၤမ့ၢ်ဟဲန့ၣ် အ phone န့ၣ် အ line တအိၣ်ဘၣ်, ဒီးတကးဒံးဘၣ်န့ၣ် အကဘၣ်ကူအိၣ်ဝဲဒၣ် solar နီၤ, solar, တၢ်လၢ solar န့ၣ် ကဘၣ်ဒိးသန့ၤသးဒီးမုၢ်နီၤ, မုၢ်အတၢ်ကပီၤမးန့ၣ် solar န့ၣ် အဝဲကဆးသးန့ၣ် တၢ်လၢမူခိၣ်စူၤကိးမုၢ်နံၤအဃိ solar ဒုးဆးလီၤသးတန့ၢ်ဘၣ်ဒီး ယနၢ်ပၢၢ်အီၤထီဘိန့ၣ်လီၤနီၤ. ယဆိကမိၣ်သးဒ်လၢအလီၤမၢ်ကဒုးတမ့ၢ်လၢ အဆိက့ဆါဘီဘၣ်, အလိၣ်လၢအ phone န့ၣ် အ line တအိၣ်ဘၣ်ဒီး အ battery တအိၣ်လၢၤဘၣ်. ဒီးယဆိကမိၣ်ကန့ၣ်မးနီၤ တမူတကိးလၢအဲၣ်ဒိးထံၣ်ကၠီဒံၣ်နိသ့ၣ်တဖၣ်ဒီး အိၣ်ခိးဘၣ်စၢၤဘၢဘၢ သုကိၢ်တဂ့ၤ, တအါသီဘၣ်လၢကဘၣ်ပၢၢ်ထီၣ်လီၤ. OK, ပကတဲတုၤတုၤအံၤလီၤနီၤ တမူတကိးသ့ၣ်နီၤ ပှၤလၢ စံးဘျုးက့ၤပှၤလၢအကွၢ်တၢ်ဖိသ့ၣ်တဖၣ်ဒီးပှၤလၢဒိကနၣ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးနီၤ, လၢနသုဆီၣ်ထွဲ ပ YouTube channel Dino and ဖိခုနီၤ, မ့တမ့ၢ်လၢသုဘၣ်ဒီး ပ YouTube channel ဟဲတတုၤလၢ မုၢ်မဆါတနံၤအံၤဘၣ်နီၤ. မ်ကစၢ်ယွၤကဆၢဂ့ၤဆၢဝါသု ဒီးသုပှၤဟံၣ်ဖိဃီဖိကိးနီၢ်ဂၤဒဲး ကမၤန့ၢ်အီၣ်ကဲပူၤဒုၣ်ပူၤဒါ, အဝဲမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. ပှဲၤဒီးတၢ်ယူးယီၣ်ဘၣ်က့ၤအါ, တၢ်ဘျုး.